2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤပှၤဒိကနၣ်တၢ်ဖိခဲလၢာ်, တနံၤအံၤ 2023 နံၣ် လါဒံၣ်စ့ဘၢၣ် 14 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ်, တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ KNLA ဒီးသုးပာ်ဖှိၣ်တဖၣ်ထီၣ်ဒုးမၤန့ၢ်ဝဲ ဖၠူဝ့ၢ်ညီၣ်ပ့ၣ်သၣ် ပၢၤကီၢ်သုးကလၢၤဒီး လီၢ်ကဝီၤကမျၢၢ် 1000 ဘျဲၣ်ဘၣ်ဃ့ၢ်ပူၤဖျဲးသးတၢ်ကစီၣ်, ကီၢ်ကၠီၣ်တဲၣ်အပူၤတၢ်ဖီၣ်န့ၢ်ကသံၣ်ကသ့ၣ်အကကွဲၢ် 50 တၢ်ကစီၣ်ဒီး ယံၤမ့ၣ်ပီၣ်လဲၣ်ဂီၤပူၤတၢ်ခံးန့ၢ်မူဒါအဂီၢ် အံၣ်စရ့လးရၤလီၤဃာ်ဝဲကဘီဒုးသုးတဖၣ် တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. ဖဲ 2023 နံၣ် လါဒံၣ်စ့ဘၢၣ် 13 သီနံၤ ဂီၤ 6 နၣ်ရံၣ်အဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA, ကမျၢၢ်တၢ်ဒီသဒၢသုး PDF ဒီး ပယီၤကမျၢၢ်တၢ်ထူၣ်ဖျဲးသုးမုၢ်ဒိၣ် BPLA သုးပာ်ဖှိၣ်တဖၣ်အံၤ ထီၣ်ဒုးမၤန့ၢ်ဝဲ ပကိကီၢ်ခီဖၠူဝ့ၢ် ညီၣ်ပ့ၣ်သၣ်ပၢၤကီၢ်သုးကလၢၤအဂ့ၢ်ပာ်ဖျါဃာ်ဝဲလီၤ. တၢ်ထီၣ်ဒုးမၤန့ၢ်ညီၣ်ပ့ၣ်သၣ် ပၢၤကီၢ်သုးကလၢၤဝံၤအလီၢ်ခံ သုးကီၣ်ကးကဘီယူၤတဖၣ်ဟဲခးလီၤတၢ်လၢသဝီပူၤအဃိ ကမျၢၢ်တၢ်သံတၢ်ပှၢ်ဒီး တၢ်ဘၣ်ဒိဘၣ်ထံးအိၣ်ဝဲအသိး ကမျၢၢ်လၢအိၣ်ဖဲန့ၣ်တဖၣ် ဘၣ်အိၣ်ဒီးတၢ်ပျံၤတၢ်ဖုးဒီး တၢ်ဘၣ်ယိၣ်ဘၣ်ဘီအဂ့ၢ် ဖၠူဝ့ၢ်ဟီၣ်ကဝီၤသုးဂ့ၢ်ဝီပှၤဘၣ်မူဘၣ်ဒါတဂၤစံးဝဲဒ်န့ၣ်လီၤ. ဟီၣ်ကဝီၤလၢအဘူးဝဲဒၣ်လၢတၢ်ကဲထီၣ်သးအလီၢ်မ့ၢ်နီၤ, တၢ်ကဲထီၣ်သးအလီၢ်န့ၣ်န့ၣ် အဝဲ တဲယၤသိး ဖဲတၢ်ကဲထီၣ်သးအဆၢကတီၢ်ဒီး ကဘီယူၤဟီဒီး အတၢ်မၤစၢၤဟီဒီးကတအိၣ်ဘၣ်. ဘၣ်ဆၣ်ဒီး ဝံၤအလီၢ်ခံန့ၣ်န့ၣ် အဝဲကဘီယူၤဟီဒီးဟဲ ဒီးခးလီၤဝဲဒၣ်လၢသဝီပူၤ ဒီးသဝီဖိသံအိၣ်ယံၤ ဒ်န့ၣ်အသိးဘၣ်ဒိန့ၣ်အိၣ်ယံၤ ဒီးထံဖိကီၢ်ဖိကမျၢၢ်လၢအအိၣ်ဘူးဝဲဒၣ်ဟီၣ်ကဝီၤသ့ၣ်တဖၣ်အီၤဒီး ဆိကမိၣ်အါတက့ၢ်န့ၣ် အိၣ်ဝဲဒၣ်ဒီးတၢ်ပျံၤတၢ်ဖုးလီၤမ့ၢ်နီၤ. တၢ်ဒုးအပူၤတၢ်မၤန့ၢ်ဝဲသုးကီၣ်ကးအကျိ 13 ခိၣ်, ကျိချံပှာ်သၣ်ဒီး သုးပီးလီတၢ်ဖိတၢ်လံၤတဖၣ်ဝံၤ တၢ်ထံၣ်န့ၢ်စ့ၢ်ကီးပၢၤကီၢ်သုးဖိအစိၣ်တစှၤန့ၢ်အဂၤ 10 ဘးအဂ့ၢ် တၢ်ဒီသဒၢသုးတကပၤစံးဝဲန့ၣ်လီၤ. တၢ်ထီၣ်ဒုးမၤန့ၢ်ညီၣ်ပ့ၣ်သၣ်ပၢၤကီၢ်သုးကလၢၤဝံၤအလီၢ်ခံ သုးကီၣ်ကးတကပၤဟဲခးလီၤတၢ်လၢကဘီယူၤခံခိၣ် ဖဲအမံးနံး 10 အတီၢ်ပူၤအဂ့ၢ် ကမျၢၢ်တၢ်ဒီသဒၢသုးဘၣ်မူဘၣ်ဒါတဂၤစံးဝဲန့ၣ်လီၤ. တၢ်ထီၣ်ဒုးမၤန့ၢ်ပၢၤကီၢ်သုးကလၢၤဝံၤအလီၢ်ခံ တခီနၣ်ရံၣ်အဆၢကတီၢ် သုးကီၣ်ကးတကပၤ ဟဲခးလီၤတၢ်လၢကဘီယူၤခံခိၣ်ဘၣ်ဆၣ် ပဝဲတခီတၢ်ဘၣ်ဒိဘၣ်ထံးတအိၣ်ဘၣ်. တၢ်ဘၣ်ဒိဘၣ်ထံးတဆံးတက့ၢ်တခီအိၣ်ဝဲနွံဂၤန့ၣ်လီၤ. တၢ်မၤန့ၢ်စ့ၢ်ကီးကျိ 13 ခိၣ် ဒီးကျိချံပှာ်သၣ်တဖၣ်လီၤ. မ့မ့ၢ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးတခီ ပှၤဘၣ်မူဘၣ်ဒါတဖၣ် ကထုးထီၣ်ပာ်ဖျါဝဲအဂ့ၢ်စံးဝဲန့ၣ်လီၤ. ညီၣ်ပ့ၣ်သၣ်ပၢၤကီၢ်သုးကလၢၤအံၤ အိၣ်ဆီလီၤအသးဖဲဝ့ၢ်တကူၣ် မါဒလ့ကျဲမုၢ်လီၢ်လံၤအိၣ်တၢ်လီၢ်ဝံၤ ဆီလီၤဃာ်အသးလၢပၢၤကီၢ်သုးအဂံၢ်ဘါအိၣ် 20 ဘျဲၣ်န့ၣ်လီၤ. တၢ်ဒုးအပူၤပၢၤကီၢ်သုးလၢဃ့ၢ်ဟးထီၣ်တဖၣ်အိၣ်ဘၣ်ဆၣ် အနီၣ်ဂံၢ်နီၣ်ဒွးတခီ တဲတန့ၢ်ဒံးဘၣ်အဂ့ၢ် ကမျၢၢ်တၢ်ဒီသဒၢသုးတဖၣ်စံးဝဲန့ၣ်လီၤ. R2K Radio 2 Karen. ကီၢ်ကၠီၣ်တဲၣ်မုၢ်နုာ် ကၣ်စနဘူရံၤကီၢ်ရ့ၣ်လၢအိၣ်ဘူးဒီးကီၢ်ပယီၤကီၢ်ဆၢအံၤအပူၤ ကီၢ်ပယီၤတကပၤလၢတဖိးသဲစးအပူၤ ဟဲဟုၣ်သီနုာ်ဝဲ methamphetamine ကသံၣ်ကသ့ၣ်အကကွဲၢ် 50 အံၤ ဘၣ်တၢ်ဖီၣ်န့ၢ်အီၤအါအါကတၢၢ်တဘျီအဂ့ၢ် ကၠီၣ်တဲၣ်ပဒိၣ်ဘိးဘၣ်ပာ်ဖျါဝဲလီၤ. သိလ့ၣ်ဃုပာ်လၢတီၢ်ပနံာ်တခိၣ်အပူၤ ကသံၣ်ကသ့ၣ်လၢဘၣ်တၢ်ပာ်ခူသူၣ်အီၤဒီးဟဲစိာ်ဝဲတဖၣ်န့ၣ် ဘၣ်တၢ်ထံၣ်န့ၢ်ဝဲဒၣ်ဖဲလါဒံၣ်စ့ဘၢၣ် 12 သီအနံၤ ခီဖျိလၢကၠီၣ်တဲၣ်ပၢၤကီၢ်ဒီး သုးအတၢ်ပာ်ဖှိၣ်သမံသမိးတြဲၤတခါအပူၤန့ၣ်လီၤ. ပိာ်ခွါတဂၤဒီးပိာ်မုၣ်တဂၤ ဘၣ်တၢ်ဖီၣ်န့ၢ်ဃုာ်အီၤဒီးသိလ့ၣ်တီၢ်ပနံာ်တခိၣ်အံၤအဂ့ၢ် တဲဝဲလီၤ. UNODC ဘီမုၢ်စၢဖှိၣ်ကရၢတၢ်မူၤတၢ်ဘှီးဒီး တၢ်မၤလီၤမၢ်ကွီၢ်မ့ၢ်တၢ်မၤကမၣ်ကရၢ ဘၣ်ထွဲအ့ရှၢမုၢ်ထီၣ်ကလံၤထံးခၢၣ်စး Jeremy Douglas တဲဝဲဒၣ်လၢ ကၠီၣ်တဲၣ်အပူၤလၢတၢ်ဖီၣ်န့ၢ်ကသံၣ်ကသ့ၣ်တဖၣ်အကျါ တၢ်အံၤမ့ၢ်တၢ်လၢအအါကတၢၢ်တဘျီဝံၤ လၢကၣ်စနဘူရံၤဟီၣ်ကဝီၤအပူၤ တၢ်ကဲထီၣ်အသးဒ်သိးအံၤ တၢ်တထံၣ်န့ၢ်ဘၣ်နီတဘျီဘၣ်အဂ့ၢ် တဲဝဲလီၤ. လၢကီၢ်ပယီၤကလံၤစိးတကပၤ သုးကီၣ်ကးအစုတီၤဖီလာ် ပြည်သူ့စစ် ဒီး ပှၤကူၣ်လဲၤမၤကၤကသံၣ်မူၤဘှီးတဖၣ် တ့ထုးထီၣ်ကသံၣ်အါအါဂီၢ်ဂီၢ်အဃိ တၢ်ဖီၣ်န့ၢ်ကသံၣ်ဒ်သိးအံၤန့ၣ် တမ့ၢ်တၢ်လၢလီၤကမၢကမၣ်ဘၣ်အဂ့ၢ် တဲဝဲလီၤ. ကီၢ်ကၠီၣ်တဲၣ်ပှၤကညီတၢ်နုာ်လီၤဟးထီၣ်ကိတိာ် အနူတ့ၣ်ဆၣ်ဝံရၣ်ကူစ့ၢ်ကီးတဲဝဲဒၣ်လၢ အပူၤကွံာ်ကသံၣ်မူၤဘှီးလၢအိၣ်ဟဲလၢ ကီၢ်ကၠီၣ်တဲၣ်ကလံၤစိးဒီး မုၢ်ထီၣ်ကလံၤစိးတဖၣ်အံၤ အခဲအံၤဆီတလဲကျဲဝံၤဟဲနုာ်လီၤဝဲဒၣ်လၢ ကၠီၣ်တဲၣ်မုၢ်နုာ်တကပၤ ကၣ်စနဘူရံၤကီၢ်ရ့ၣ်ဟီၣ်ကဝီၤပူၤန့ၣ်လီၤ. R2K Radio 2 Karen. ကဘီတီၢ်ပနံာ်လၢဘၣ်ထွဲဒီးအံၣ်စရ့လးတဖၣ် ယံၤမ့ၣ်ဟူသံၣ်ပှၤပူတၢ်တီၢ်ဖိတဖၣ်ခးအီၤဒီးလီၢ်အဃိ လၢတၢ်ကဒီသဒၢအဂီၢ် ကဘီဒုးသုးလၢတီၢ်မရိၤသးယူၤတဖၣ် ဘၣ်တၢ်ရၤလီၤဃာ်အီၤအဂ့ၢ် အံၣ်စရ့လးတၢ်ဒီသဒၢကိတိာ်ဝဲၤကျိၤပာ်ဖျါဝဲဒၣ်ဖဲ လါဒံၣ်စ့ဘၢၣ် 12 သီနံၤန့ၣ်လီၤ. အံၣ်စရ့လးကလံၤထံးတကပၤ အံၣ်လဲၣ်ကဘီသန့လၢအိၣ်ဘူးဒီးပီၣ်လဲၣ်ဂီၤအပူၤ ဆီလီၤဃာ်ဝဲဒၣ်စးရၣ် 6 အကလုာ်ကဘီယူၤဒုးသုးလွံၢ်ခိၣ်အဂ့ၢ် တဲဝဲန့ၣ်လီၤ. ကဘီယူၤဒုးသုးတဖၣ်အံၤ ဘၣ်တၢ်ဘှီအီၤလၢကီၢ်ကၠၢမနံၤဝံၤ ကဘီအကိပူၤတၢ်ဆဲးကျိးဒီးတၢ်စုကဝဲၤတဖၣ်တခီ အံၣ်စရ့လးသုးမုၢ်ဒိၣ်မၤဝဲလၢအနီၢ်ကစၢ်အဂ့ၢ် အံၣ်စရ့လးတၢ်ကစီၣ်တဖၣ်ပာ်ဖျါဝဲလီၤ. ကဘီဒုးသုးအပူၤဆီလီၤဃာ်ဝဲ Iron Dome တၢ်ခးလီၤတဲာ်မရိၤသးယူၤတကးဘၣ် တၢ်ဃုကွၢ်ထံလၢ်မ့ၣ်ပိၢ်တၢ်ပီးတၢ်လီဒီး မရိၤသးယူၤအကလုာ်ကလုာ်တဖၣ်န့ၣ်လီၤ. ကဘီဒုးသုးလွံၢ်ခိၣ်အံၤ အံၣ်စရ့လးထံသုးစးထီၣ်သူဝဲဒၣ်ဖဲ 2022 နံၣ်ဝံၤ လၢကၤစၢ် Hamas အံၣ်စရ့လးတၢ်ဒုးအပူၤ ဘၣ်တၢ်စးထီၣ်သူဝဲန့ၣ်လီၤ. ကဘီဒုးသုးလွံၢ်ခိၣ်အကျါတခိၣ်န့ၣ် ကဟံးန့ၢ်တၢ်ဘံၣ်တၢ်ဘၢလၢ အံၣ်စရ့လးကဘီတဖၣ်လၢလ့ၤထီၣ်လ့ၤလိၤဖဲပီၣ်လဲၣ်ဂီၤအပူၤအဂ့ၢ် အံၣ်စရ့လးတၢ်ဒီသဒၢကိတိာ်ဝဲၤကျိၤတဲဝဲန့ၣ်လီၤ.